လၢအဂ့ၤ တမူတကိးသ့ၣ်တဖၣ်နီၤ, တနံၤညါယကပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ်မံၤသၣ်တစဲးဖိနီၤ. ပှၤတိခိၣ်တဂၤန့ၣ် ပကိးဝဲဒၣ်မံၤလၢမုၢ်ဂၤဆံၣ်ဆံၣ်ဖိနီၤ, မုၢ်ဂၤဆံၣ်ဆံၣ်ဖိန့ၣ် ပူၤကွံာ်အဝဲဒၣ်ဆှၢဃီၤတ့ၢ်လံတၢ်မၤဘူၣ်စ့ၢ်ကီးနီၤ. တနံၤညါအံၤ အဝဲဆှၢဃီၤကဒီးဝဲဒၣ်စ့န့ၣ် ခဲလၢာ် 1,970,922 ဘးဒီး 14 စတၢ် 14 စတၢ်တခါန့ၣ် တဒိးန့ၢ်ဘၣ်ဘၣ်နီၤ, ဒိးန့ၢ်ဘၣ်ဝဲဒၣ်ထဲ 1,970,922 ဘးနီၤ. စ့သ့ၣ်တဖၣ်အံၤန့ၣ်နီၤ မုၢ်ဂၤဆံၣ်ဆံၣ်ဖိန့ၣ် မၢလီၤဃာ်ယၤတဲဝဲဒၣ်လၢ မၢမၤစၢၤဝဲဒၣ်လၢတၢ် သူဝဲဒၣ်လၢတြီၤအဂီၢ်နီၤ, ခီပညီတၢ်သူၣ်ထီၣ်မ့ၢ်ဂ့ၤ တၢ်မၤဘူၣ်မၤတီၢ်ဘၣ်ဃးလၢတြီၤမ့ၢ်ဂ့ၤန့ၣ် စ့န့ၣ် 1,030,084 ဘးနီၤ. မ့မ့ၢ်ဆူမဲာ်ညါတခါဒီးန့ၣ်နီၤ မၢမၤစၢၤဝဲဒၣ်ပှၤဆိက့မံနီၤန့ၣ် 55,038 ဘးနီၤ. အဃိသတးန့ၣ် အစ့န့ၣ် အိၣ်တ့ၢ်က့ၤဝဲဒၣ်သၢမၢန့ၣ် အဝဲဟ့ၣ်လီၤယၤနီၤ လၢတၢ်လဲၤတၢ်က့ၤ တၢ်အီၣ်တၢ်အီတၢ်သူတၢ်သွဲအဂီၢ်န့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ် မုၢ်ဂၤဆံၣ်ဆံၣ်ဖိနီၤ အိၣ်ဝဲဒၣ်တၢ်လီၢ်န့ၣ်လၢ Louisville နီၤ လၢ Kentucky ကီၢ်အမဲရကၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဒီးဆူမဲာ်ညါတဂၤန့ၣ် အအံၤတဂၤအံၤ ဝဲဆှၢဃီၤဝဲဒၣ်စ့နီၤ ခဲလၢာ်န့ၣ် 37,032 ဘး ဝံၤဘျီန့ၣ်ဒီး အစတၢ် 90 နီၤ, အစတၢ် 90 န့ၣ် ပှၤဟ့ၣ်ယၤတဘးနီၤ, အဃိသတးဒီးကဲဝဲဒၣ်စ့ 37,033 ဘးနီၤ. ပှၤဆှၢစ့အမံၤန့ၣ် ပကိးဝဲဒၣ်လၢ ထူဝါနီၤ, သရၣ်ထူဝါ ဒီးမ့မ့ၢ်စ့သ့ၣ်တဖၣ်အံၤန့ၣ်နီၤ အဝဲဒၣ်ကဲဝဲဒၣ် သရိာ်အစ့နီၤ, ပကိးဝဲဒၣ်လၢတၢ်အိၣ်ဖှိၣ်ကပီၤစိနီၤ, တၢ်လၢတၢ်အိၣ်ဖှိၣ်ကပီၤစိန့ၣ်ဒီး အိၣ်ဝဲဒၣ်တၢ်လီၢ်န့ၣ်လၢ Carrollton နီၤ လၢ Georgia ကီၢ်အမဲရကၤ, အဝဲဒၣ်အတၢ်အိၣ်ဖှိၣ်သရၣ်န့ၣ် ပကိးဝဲဒၣ်လၢဖုသရၣ်ဒိၣ်သးဂ့ၤနီၤ, လၢအပူၤကွံာ်န့ၣ် အဝဲဆှၢဃီၤတၢ်မၤစၢၤစ့ၢ်ကီးနီၤ, အဃိသတးဒီးတဘျီညါအံၤ အဝဲဆှၢဃီၤကဒီးဝဲဒၣ်နီၤ, ဆှၢဃီၤဝဲဒၣ်စ့ 37,033 ဘးအံၤန့ၣ် အဝဲဒၣ်ပှၤတီခိၣ်ရိၣ်မဲလၢတၢ်ဆှၢစ့န့ၣ် မၢလီၤဃာ်ယၤတဲဝဲဒၣ်စ့ မၢမၤစၢၤဝဲဒၣ်လၢသုးက့ယဲၢ်ပှၤဘၣ်ကီဘၣ်ခဲအဂီၢ်န့ၣ် စ့ 270,000 တီတီနီၤ, 270,000 လၢသုးက့ယဲၢ်ပှၤဘၣ်ကီဘၣ်ခဲအဂီၢ်, ဝံၤဘျီန့ၣ်ဒီး အိၣ်တ့ၢ်က့ၤဝဲဒၣ် 37,033 ဘးန့ၣ် အဝဲဒၣ်ဟ့ၣ်လီၤယၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ကပီၤစိအတၢ်အိၣ်ဖှိၣ်နီၤ, အဃိသတးဒီး စံးဘျုးစံးဖှိၣ်ဘၣ် ဒီပုၢ်ဒီဝဲၢ်သ့ၣ်တဖၣ်ဒိၣ်မးနီၤ လၢသုဆှၢဃီၤတၢ်မၤဘူၣ်န့ၣ် ပကတဲတ့ၢ်မးလၢပတသ့ၣ်ခီသ့ၣ်ညါလိာ်သးဘၣ်နီၤ, သုတသ့ၣ်ညါယၤဘၣ်, ယဲဒၣ်တသ့ၣ်ညါသုစ့ၢ်ကီးဘၣ်. အဃိသတးဒီး ခီဖျိလၢသုတၢ်အဲၣ်ဘၣ်သုပှၤကလုာ်နီၤ, သုအဲၣ်ဘၣ်တၢ်မၤဘူၣ်မၤတီၢ်သ့ၣ်တဖၣ်, သုဆှၢဃီၤကျိၣ်စ့န့ၣ် တမ့ၢ်လၢဆှၢဃီၤတပီၢ်ခံပီၢ်လၢစ့ယိၤတမ့ၢ်ဘၣ်နီၤ, ဆှၢဃီၤတဘျီန့ၣ်လၢအကလးတဘျုးကလးနီၤ, အဃိန့ၣ်ဒီး သူၣ်မုာ်သးမုာ်ဒိၣ်မးနီၤ, တၢ်ဘျုးတၢ်ဖှိၣ် စံးဘျုးစံးဖှိၣ်ဘၣ်သုဒိၣ်မးလီၤ. အဝဲအံၤန့ၣ်မ့ၢ်ဝဲဒၣ်ထဲပှၤထဲခံဂၤနီၤ လၢဆှၢဃီၤဝဲဒၣ်တၢ်မၤစၢၤလၢတနံၤညါန့ၣ်လီၤ. မုၢ်ဂၤဆံၣ်ဆံၣ်ဖိတဂၤနီၤ အိၣ်ဝဲဒၣ်လၢ Louisville လၢ Kentucky, ဝံၤဘျီန့ၣ်ဒီး ကပီၤစိအတၢ်အိၣ်ဖှိၣ်နီၤ ခီဖျိဝဲဒၣ်လၢ သရၣ်ထူဝါ ဒီးဖုသရၣ်ဒိၣ်သးဂ့ၤနီၤ အိၣ်ဝဲဒၣ်လၢ Carrollton နီၤ လၢ Georgia ကီၢ်အမဲရကၤန့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုးလီၤ.